ဖျါထီၣ်လံာ်စီဆှံတတီၤ ဒ်သရၣ်မုၣ်လၢခ့ၣ်ပှၤတၢ်ကစီၣ် ဟူထၢထီၣ်ဝဲအသိးန့ၣ် ဖျါဖဲထါစံးထီၣ်ပတြၢၤယုၢ် 100 အဆၢဖိ 2 န့ၣ်လီၤ. ထါစံးထီၣ်ပတြၢၤယုၢ် 100 အဆၢဖိ 2, မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. ခဲအံၤန့ၣ် ပဝဲသ့ၣ်ခဲလၢာ်အဂီၢ် လီၤလီၤဆီဆီ ခိၣ်နၢ်သီသ့ၣ်တဖၣ်အဂီၢ်န့ၣ် ပသရၣ်မုၣ်ဘၣ်ဆိၣ်ဝါ ကကတိၤဟ့ၣ်ဂံၢ်ဘါတၢ် ခီဖျိကစၢ်ကလုၢ်ကထါန့ၣ်လီၤ. ကစၢ်ယွၤအဘျုးအဖှိၣ်လီၤ. တဟါညါအံၤန့ၣ် လၢတၢ်ကတိၤဟ့ၣ်ဂံၢ်ဟ့ၣ်ဘါအဂီၢ်န့ၣ် ယဘၣ်တၢ်ဃုထၢထီၣ်ယၤဘၣ်နီၤ. ဒီးယကွၢ်လီၤခိၣ်နၢ်သ့ၣ်တဖၣ် ဒီးမ့ၢ်ပှၤသ့ၣ်တဖၣ်လၢအပာ်ညီနုၢ်လီၤဘၣ်နီၤ, ဒီးသရၣ်သရၣ်မုၣ်သ့ၣ်တဖၣ်, ဒီးတနံၤညါအံၤန့ၣ် တမ့ၢ်ဒ်သိး တၢ်သိၣ်လီၤသီလီၤဘၣ်, မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါခါဆူမဲာ်ညါတနံၤ ပကလဲၤသကိးအဂီၢ်န့ၣ်လီၤဘၣ်နီၤ. ဒီးတနံၤညါအံၤ တကရၢပာ်စီဆှံပူၤန့ၣ် လံာ်စီဆှံလၢ ယဃုထၢဃာ်န့ၣ်မ့ၢ်ဝဲ ပှၤပၢၤလီၢ်ဆ့ၣ်နီၤဖးဘၣ်နီၤ, ထါစံးထီၣ်ပတြၢၤ 100 လီၤ, 1 ဒီး 2 ဘၣ်နီၤ. ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်ဘၣ်နီၤ. ပမ့ၢ်ကွၢ်ထါအဝဲအံၤန့ၣ် ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ ဆိုတော့ အကျုံးဝင် မ့ၢ်နီၤ, ပဝဲခဲလၢာ်ပပာ် ဟီၣ်ခိၣ်ဖိဒိၣ်ဆံးပြံသွါနီၤ, အိၣ်မုာ်မ့ၢ်ဂ့ၤ အိၣ်တဆူၣ်မ့ၢ်ဂ့ၤ, နဆူလီၢ်ခီၣ်ခိၣ်အိၣ်မ့ၢ်ဂ့ၤ, နမ့ၢ်ဖှီၣ်နမ့ၢ်ယာ်မ့ၢ်ဂ့ၤ ပဝဲခဲလၢာ်န့ၣ် ကစၢ်ယွၤကိးပှၤ ဟဲဆူအအိၣ်ဒီးတၢ်သးဝံၣ်တက့ၢ်နီၤ. ပကဘၣ်ဟဲဆူအအိၣ် တၢ်သးဝံၣ်အဝဲအံၤန့ၣ်ဘၣ်နီၤ လၢဧ့ၤဘြံၤဘၣ်နီၤ, ဝဲဒ်သိး ပဝဲပှၤခရံာ်ဖိသ့ၣ်တဖၣ်န့ၣ် ပမ့ၢ်အဲၣ်ဒိးမၢပှၤဟဲဘါယွၤန့ၣ် ပဒိလီၤဒွဲလဲ, ဒိလီၤဒွဲလဲ ကျီကျီ ဆိုရင် ပှၤသ့ၣ်ညါလီၤ, အဝဲပကိးပှၤ ဒီးပှၤ Muslim ဖိသ့ၣ်တဖၣ်ဆိုရင် အဝဲသ့ၣ်မ့ၢ်အဲၣ်ဒိးကိးပှၤဟဲဘါယွၤ အဝဲသ့ၣ်မ့ၢ်ကိးဝဲဖးထီလီၤ, အလၤနီၤ, ကိးဝဲဖးထီနီၤ, အဝဲန့ၣ်အဝဲ ဘုရားရှိခိုးခေါ်တာပေါ့နော်, ကိးဝဲကိးပူၤဝဲ. ဒီးပှၤဧ့ၤဘြံၤဖိသ့ၣ်တဖၣ်န့ၣ် ရူးဝဲလံာ်စီဆှံအဆၢအဝဲအံၤဘၣ်နီၤ, ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤတက့ၢ်. ဒ်န့ၣ်တၢ်ကိးပူၤဝဲဒီး တုၤမုၢ်မဆါတနံၤညါအံၤဘၣ်နီၤ, အဃိသတးဒီးအဝဲအံၤမ့ၢ်ဝဲ calling ဒီးတဘျီဃီန့ၣ် အဝဲညါအူန့ၣ် ပပာ် ပှၤပၢၤလီၢ်ဆ့ၣ်နီၤဖးတဘျီဃီလီၤ. မၤယွၤအတၢ်ဒီးတၢ်သးခုဘၣ်နီၤ. အဝဲအဃိသတးဒီးတနံၤညါအံၤအခိၣ်တီပူၤကမ့ၢ် မၤယွၤအတၢ်ဒီးတၢ်သးခု serve the Lord with gladness, serve gladness. အဃိသတးဒီးတဘျီတခီၣ်န့ၣ်အိၣ်လီၤဘၣ်နီၤ, မ့ၢ်ဘၣ်တဲလိၤလိၤန့ၣ် တဘျီတခီၣ်ပ serve စရီ ဘၣ်ဆၣ်မနုၤန့ၣ် ပသးခုတကဲအဆၢကတီၢ်အိၣ် မပျော်နိုင်ဘူး, လၢအတၢ်ဂ့ၢ်အကလုာ်ကလုာ်အဃိသတး, တၢ်ဂ့ၢ်အကလုာ်အဃိသတးဒီး ပ glad တကဲအိၣ်, ပသးခုတကဲအိၣ်ဘၣ်နီၤ. အဃိသတးဒီးဘၣ်နီၤ လံာ်စီဆှံညါအူစ့ၢ်ကီး တၢ်လၢလံာ်စီဆှံန့ၣ် တဲဝဲတၢ်အမ့ၢ်အတီခဲလၢာ်လီၤ. တဘျီတခီၣ်န့ၣ် ပာ်ဖျါဝဲအပီၢ် အပီၢ် အခီပညီအလီၢ်ခံဖးလၢ်နတသ့ၣ်ညါအီၤ, တဘျီတခီၣ်ပာ်ဖျါဝဲ ဒုတ်ထူအိုးပေါက်လီၤ, လိၤလိၤလီၤ. လံာ်စီဆှံညါပူၤန့ၣ် ပိာ်မုၣ်လၢ မၤယွၤအတၢ်လၢ တၢ်သးခုတကဲဘၣ်နီၤ, အဝဲန့ၣ်န့ၣ်မ့ၢ်ဝဲ လံာ်စီဆှံညါပူၤန့ၣ် လၢလူၤကၣ် 10 ညါပူၤန့ၣ်ဘၣ်နီၤ, နီၢ်မၤရံဒီးနီၢ်မၤသး, အဝဲန့ၣ်မၤကစၢ်ယွၤအတၢ်မၤအီၤလီၤနီၤ. တၢ်လၢနီၢ်မၤသးန့ၣ် အဝဲဖီဝဲဒ့ဝဲ, ဘၣ်ဆၣ်မနုၤန့ၣ် အဝဲလၢမၤဒုးမၤဝဲ ဘၣ်ဆၣ်မနုၤ အတၢ်သးခုတဟဲပာ်ထွဲအိၣ်, တဟဲပာ်ထွဲအဃိသတးဒီး ပကတဲလၢ လဲၤဒုး လဲၤကဒူးကဒ့ၣ်ဝဲ, လဲၤကဒူးကဒ့ၣ်ဝဲကစၢ်ယ့ၣ်ၡူးခရံာ်နီၤ, ကစၢ်ယ့ၣ်ၡူးခရံာ် why me, ဘၣ်မနုၤယဟဲယဘၣ်မၤတဂၤလဲၣ်နီၤ. နီၢ်မၤရံဘၣ်နီၤ တဟဲမၤစၢၤယၤတစဲးဖိနီၤ, အဝဲယမ့ၢ်မၤစၢၤယၤတစဲးဒီး ယကလဲၤကနၣ်ဘၣ် ကစၢ်ခရံာ်အတၢ်သိၣ်တၢ်သီတစဲးတမှဲးအသိး ကတဲဝဲဒ်န့ၣ်ဘၣ်နီၤ. လၢန့ၣ်တဂၤန့ၣ် ဆ့ၣ်နီၤအါတဆဲးလီၤ တဟဲမၤစၢၤယၤအိၣ်, နမ့ၢ်တဲလံာ်စီဆှံဝဲန့ၣ် တၢ်လၢကစၢ်ယ့ၣ်ၡူးခရံာ်န့ၣ် မ့ၢ်လဲၤတၢ်န့ၣ် အဝဲလဲၤလၢအပျဲၢ်အဘီၣ် 12 ဂၤဘၣ်နီၤ. အဃိသတးဒီး အပှၤသမံလၢဟံၣ်ဝဲန့ၣ် ဒ်ဆိကမိၣ်ကအါကစီဒီ, ဘၣ်ဆၣ်နီၢ်မၤရံတဂၤန့ၣ် တကနၣ်ဃုာ်ဘၣ်. နီၢ်မၤရံလဲၤဆ့ၣ်နီၤတၢ်ဒီး လဲၤဘူၣ်ထီၣ်ဘါထီၣ်ဘၣ်နီၤ, သဘောတဂၤလဲၤတရားနာ, လဲၤကတိၤကနၣ်ဝဲတၢ်ကစီၣ် ဒီးဟံးန့ၢ်ဝဲတၢ်ဂံၢ်တၢ်ဘါအဆၢကတီၢ်န့ၣ်ဘၣ်နီၤ, ပကထံၣ်ဘၣ်လၢ ကဒူးကဒ့ၣ်တၢ်ကဲလီၤအသးဒ်န့ၣ်ဘၣ်နီၤ. အဃိသတးဒီး ပကဘၣ် ကစၢ်ယ့ၣ်ၡူးခရံာ်တဲဘၣ်နီၤ, နီၢ်မၤရံမၤတၢ်န့ၣ် တမ့ၢ်တၢ်လၢအတဂ့ၤဘၣ်, မ့ၢ်တၢ်လၢအဂ့ၤလီၤဘၣ်နီၤ. ပှၤလၢကဘၣ်ပိာ်ထွဲအဝဲခံန့ၣ်မ့ၢ်ဒၣ်နၤလီၤ. နကဘၣ်ကတိၤကနၣ်နီၤ, ကစၢ်ယ့ၣ်ၡူးခရံာ်န့ၣ် တအိၣ်ထီဘိဘၣ်, နရ့လိာ်မုာ်သးလီၤ ယၤထီဘိတန့ၢ်ဘၣ်. ဖဲယအိၣ်ဆၢကတီၢ်န့ၣ် နကဘၣ်ဟဲရ့လိာ်နသးဒီး နကဘၣ်ပာ်တ့ၢ်တၢ်မၤဖိတဘျီဖိ, ဒ်န့ၣ်ဘၣ်နီၤ. တတဲဒုးလံန့ၣ်ဘၣ်န့ၣ် ယကတဲပျးတစဲးဃီဘၣ်နီၤ. အဃိသတးဒီး တဘျီတခီၣ်ပမၤတၢ်န့ၣ်ဘၣ်နီၤ gladness တၢ်သးဖှံတဟဲပာ်အိၣ်လီၤ. လၢအပိာ်ခွါအကျါန့ၣ် အဒိန့ၣ်မ့ၢ်ဝဲဒၣ် စီၤယိၤနါလီၤဘၣ်နီၤ. တၢ်လၢစီၤယိၤနါန့ၣ် ပသ့ၣ်ညါလီၤနီၤ. ကစၢ်ယွၤတဲအီၤ နကဘၣ်လဲၤလၢနံၤနဝ့န့ၣ် အဝဲတဲဝဲ မ့ၢ်ယကလဲၤ ချက်ချင်း လီၤ. ဒ်န့ၣ်ဧါ, တမ့ၢ်ဘၣ်. အဝဲတတဲကစၢ်ယွၤတၢ်မၤ အဝဲမၤတၢ် secret လီၤနီၤ. အဝဲမၤတၢ် secret တိတိတဲာ်တဲာ်လီၤ, လဲၤဝဲ opposite ဘၣ်နီၤ. လဲၤတုၤ ကစၢ်ယွၤမၢအလဲၤဖဲတခီ အဝဲလဲၤဆူစ့ၣ်ဆူထွဲ, ကစၢ်ယွၤမ့ၢ်မၢလဲၤလၢမုၢ်ထူၣ်န့ၣ် အဝဲလဲၤလၢမုၢ်နုာ် ဒ်န့ၣ်ဘၣ်နီၤ. လၢပပှၤကညီအန့ဆၢၣ်န့ၣ် ကဲလီၤအသးသ့ဘၣ်နီၤ. ဖဲပမၤကစၢ်ယွၤအတၢ်မၤအဆၢကတီၢ်န့ၣ် တဘျီတခီၣ်န့ၣ် ကစၢ်ယွၤအသးအိၣ်ပှၤလၢပကမၤဒ်အံၤ, ဘၣ်ဆၣ်မနုၤန့ၣ် တၢ်ဂ့ၢ်အမျိုးမျိုးဘၣ်နီၤ. လၢစီၤယိၤနါအဂီၢ်ဒုန့ၣ် အဝဲအံၤန့ၣ်န့ၣ် ပှၤနံၤနဝ့ဖိသ့ၣ်တဖၣ်န့ၣ် အဝဲသးဟ့ဝဲနီၤ, မ့ၢ်ပှၤသ့ၣ်တဖၣ်လၢပကတဲလဲၣ် လဲၤတအဲၣ်အဝဲသ့ၣ်မ့ၢ် ဒုၣ်ဒါဘၣ်နီၤ, ဒုၣ်ဒါအဃိသတးဒီး ပှၤသ့ၣ်တဖၣ်အံၤန့ၣ် ကဘၣ်တၢ်ပီၢ်နီၤ, ကစၢ်ယွၤကပျၢ် ပကတဲဒ်လဲၣ် ကစၢ်ယွၤ ကစံၣ်ညီၣ်အီၤဂ့ၢ်မနုၤမတၤန့ၣ် အဝဲကပျၢ်တၢ်ကမၣ်ဂ့ၢ်မနုၤမတၤန့ၣ် တအဲၣ်ဒိးလဲၤတဲမနုၤမး တအဲၣ်ဒိးလဲၤပသးဝဲအီၤနီၤ, ပျံၤဝဲလၢကပာ်အီၤလီၤနီၤ, ပတဲလၢသးဘၣ်အၢဝဲလၢကပာ် ဒုၣ်ဒါအဃိသတးဒီး တအဲၣ်ဒိးလဲၤဘၣ်ဘျီး ဘၣ်ဒုးဘၣ် လဲၤဘၣ်ဒွံဘၣ်ဒွါလၢအဝဲသ့ၣ်မူဘၣ်. အဃိသတးဒီးအဝဲန့ၣ် အတၢ်ဒိကနၣ်ဂ့ၤမးလီၤ, လဲၤဝဲလၢ opposite direction လီၤ, လဲၤဝဲလၢ တောင်ပြောင်းမြောက်ရောက် လီၤ. ဒီးအဝဲန့ၣ်န့ၣ် လၢခံကတၢၢ်ဒုးမၤဝဲလီၤနီၤ, ဘၣ်ဆၣ်မနုၤမၤဝဲလၢမနုၤပူၤလဲၣ်, မၤဝဲလၢဖဲအမၤလိဘၣ် ပကတဲ lesson ပေါ့ lesson learn နီၤ, သင်ခန်းစာရပြီးမှ လဲၤနုာ်လီၤဘၣ်လၢညၣ်ဖးဒိၣ်အဟၢဖၢညါပူၤဝံၤမး နောင်တရ လၢခံတခါမ့ၢ်လဲၣ် လံာ်မူဒါတခါအသိးလဲၤဝဲနီၤ, မ့ၢ်လဲၤဝဲလၢတၢ်သူၣ်ခုသးခုန့ၣ် က complain နီၤ, ကဒူးကဒ့ၣ်အါထီၣ်တမ့ၢ်ဘၣ်, ဘၣ်ဆၣ်မ့ၢ်ကဒူးကဒ့ၣ်တၢ်လီၤ, လဲၤမၤဝဲဒ်သိးမူဒါတခါ မဖြစ်မနေ ပေါ့နီၤ, ကစၢ်ယွၤမၢအဃိသတး မလွန်ဆန်နိုင်လို့ လဲၤဝဲအဃိသတးလီၤ ပေါ့နီၤ. အဃိသတးဒီး ပမ့ၢ်ကဲထီၣ်ပှၤမၤယါတၢ်မၤန့ၣ် ပေါ့နီၤ, တဘျီတခီၣ် မ့ၢ်ပကဲလီၤဒ်သိး နီၢ်မၤသး မ့တမ့ၢ်လၢစီၤယိၤနါနီၤ, ပကဘၣ်ဆိကမိၣ်လီၤက့ၤပသးန့ၣ်လီၤ ပေါ့နီၤ. တၢ်လၢတဘျီတခီၣ်န့ၣ် ပေါ့နီၤ, ပမၤကစၢ်ယွၤအတၢ်မၤန့ၣ် ပေါ့နီၤ, ပှၤနံၤဘၣ်ဖးလဲဝါကအိၣ်လီၤ. တလီၤဂာ်လၢပှၤအကျဲဘၣ် ပေါ့နီၤ, ကဲပကလဲၤသကိး club ပကလဲၤသကိးလၢ ပျော်ပွဲစား မနုၤမတၤ, ဒီးပကလဲၤသကိးလၢ ပျော်စရာအလီၢ်တခါခါ ပေါ့နီၤ. ဖဲန့ၣ်အဆၢကတီၢ်န့ၣ် ဟ့ၣ် ယကလဲၤတၢ်ဘၣ်ယွၤကၠိလီၤ ပေါ့နီၤ, အများနဲ့တစ်ယောက် ကဲလီၤအသးသ့, ကဲလီၤအသးသ့ ပေါ့နီၤ. ပှၤစှၤဂၤန့ၣ် ပိာ်ယွၤအခံအဃိသတးဒီး ကဲလီၤအသးသ့, အဃိသတးဒီး ပေါ့နီၤ, မၤသးဒ်သိးကစၢ်ယွၤအတၢ်မၤန့ၣ် တလီၤသးခု, ပျော်စရာကောင်းတဲ့အလုပ် မဟုတ်ဘူး ပေါ့နီၤ. မ့ၢ်ကွၢ်လၢ middle age ပေါ့နီၤ, middle age န့ၣ် စိာ်ခၢၣ်သးလၢကလၤဝါသ့ၣ်တဖၣ်ပၢတၢ်အဆၢကတီၢ်နီၤ, ဖဲန့ၣ်အဆၢကတီၢ်န့ၣ် ပေါ့နီၤ, သီခါ ပေါ့နီၤ, ပကတဲလၢကလၤ ဖှံထံသီခါသ့ၣ်တဖၣ်နီၤ, ပၢ်ပၢ်သ့ၣ်တဖၣ် မနုၤမတၤ အဝဲသ့ၣ်မုၢ်န့ၣ်ဘၣ်ကၤဝဲ ဝတ်ရုံ ပေါ့နီၤ, ဆ့ကၤဝဲန့ၣ်အသူ, ဒီးအဝဲသ့ၣ်မုၢ်န့ၣ်ဘၣ်အိၣ်ဒၣ်ခါတံၢ်တံၢ်လီၤနီၤ, တဘၣ်နံၤအိၣ် တဘၣ်နံၤအိၣ် တဘၣ်အ့ၣ်အိၣ်တၢ်လၢ ပှၤမၤယွၤအတၢ်န့ၣ် ဘၣ်အိၣ်ဒၣ်တံၢ်တံၢ်တၢ်တၢ်လီၤ. ပှၤပာ်တ့ၢ်ဃာ်အ standard တခါအဃိသတး ပေါ့နီၤ, အဝဲသ့ၣ်မုၢ်န့ၣ် မၤအသးအယိတဝ့ၢ်လၢပှၤကညီလၢတသ့အိၣ် ဘၣ်အိၣ်ဒၣ်သီသၣ်ဒီး ဘၣ်အိၣ်ဒၣ်ခါတံၢ်တံၢ်လီၤ. အဃိသတးဒီးလီၤဂာ်ဒ်သိး ပှၤသ့ၣ်တဖၣ်အံၤ ပေါ့နီၤ, ပှၤသ့ၣ်တဖၣ်အံၤ နတဘၣ် ပေါင်းဖက်လၢပှၤမီၢ်ယိတဝ့ၢ်အိၣ် နတဘၣ်ရ့လိာ်မုာ်လိာ်နသးအိၣ် နဘၣ်အိၣ်နတၢ်တၢ် ပှၤထံၣ် တလီလီန့ၣ်ထံၣ်ကစၢ်ယွၤအတၢ်ဖံးတၢ်မၤန့ၣ်ဒ်န့ၣ် ပေါ့နီၤ. အဃိသတးဒီး ပကဘၣ်ပာ်ဖျါထီၣ်, ပကဘၣ်ပာ်ဖျါထီၣ်မနုၤလဲၣ်န့ၣ်နီၤ, တလိၣ်လၢပမၤကစၢ်ယွၤအတၢ်မၤန့ၣ် လီၤသူၣ်အုးသးအုးဘၣ် ပေါ့နီၤ. ကစၢ်ယွၤအတၢ်မၤန့ၣ် လီၤသူၣ်ခုသးဖှံလီၤ. လၢပဆံးဆံးခါန့ၣ် အခဲအံၤဒုန့ၣ် အိၣ်ဒံးဧါတအိၣ်ဒံးန့ၣ် ပှၤ stereotype ပေါ့ ဒီလိုဒီလို သတ်မှတ်ထားတယ်. အဒိန့ၣ် ပဖိအကျါန့ၣ် ပှၤလၢအဂံၢ်စၢ်ဘါစၢ်ကတၢၢ် ပှၤလၢအအိၣ်တဆူၣ်အိၣ်တချ့ဧါ ပှၤလၢအခိၣ်နူာ်တဂ့ၤက့ၤစၢ် ပကဒုးထီၣ်လံာ်စီဆှံကၠိလီၤ. အဝဲန့ၣ် stereotype အဝဲန့ၣ် ပှၤတဲဒုးပှၤတဲလၢတၢ်လီၤနံၤ တၢ်နံၤဘၣ်ဖးလဲ ပေါ့နီၤ, ဟာသတစ်ခုအနေနဲ့ ပြောတာပဲနီၤ. ဘၣ်ဆၣ်မနုၤန့ၣ် မ့ၢ်တၢ်လီၤသးအုးလီၤ, မ့ၢ်တၢ်လီၤသးအုးလီၤ. ဘၣ်မနုၤလဲၣ် ကစၢ်ယွၤအတၢ်မၤန့ၣ် တမ့ၢ်လၢပှၤသးအုး ပှၤကသးအုးအဂီၢ်ဘၣ်, တမ့ၢ်လၢပှၤ ပကတဲလၢ ပှၤဂံၢ်စၢ်ဘါစၢ်သ့ၣ်တဖၣ်အဂီၢ်ဘၣ် ပေါ့နီၤ. အဃိသတးဒီး ပကဘၣ်သ့ၣ်ညါ 2 ကရံၣ်သူး ဆၢဒိၣ် 9 ပေါ့နီၤ, 9 ဆၢဖိ 8, အဂ့ၢ်ဒ်အံၤ, ယွၤဘၣ်အသးလၢပှၤလၢအဟ့ၣ်ညီတၢ်လီၤ. ဖဲညါဒုန့ၣ် စီၤပီလူးန့ၣ် တဲဃာ်လၢအဟ့ၣ်ညီတၢ်လၢ financially လၢတိၢ် ပေါ့နီၤ. ဘၣ်ဆၣ်မနုၤပဟ့ၣ်တၢ်န့ၣ် ပဟ့ၣ်တၢ်သ့အကလုာ်ကလုာ် ပဟ့ၣ်လီၤပတၢ်မၤ အခဲအံၤမုၢ်မဆါတနံၤညါအံၤ မုၢ်တဟါညါအံၤ ပေါ့နီၤ, ပာ်စီဆှံပသး ပကဟ့ၣ်လီၤပတၢ်မၤလၢဒီတနံၣ်ညါအဂီၢ် ဘၣ်ဟ့ၣ်လဲၣ် ဘၣ်ဟ့ၣ်ညီတၢ်, ပကဟ့ၣ်ကစၢ်ယွၤညီညီဘှါဘှါနီၤ. ကစၢ်ယွၤအဲၣ်ဒိးသးလီလၢပဟဲတၢ်ဘါသရိာ် ဆၢကတီၢ်ဝဲအံၤ ဆၢကတီၢ်ဝဲ အိၣ်ဘှံးနံၤန့ၣ်ပှဲၤသီ မုၢ်ဘှံးနံၤပလဲၤသီ ပကဟ့ၣ်ညီ ပကဟ့ၣ်လီၤလၢတၢ်သူၣ်ဖှံသးညီ ပေါ့နီၤ. ညီ ဆိုတာက လွယ်လွယ်နဲ့ ပေးတယ်, ပျော်ရွှင်စွာနဲ့ ပေးတယ်, လၢတၢ်သူၣ်ဖှံသးညီ လၢ cheerful giver, cheerful liver နီၤ, cheerful ပှဲၤဒီးတၢ်သူၣ်ဖှံသးညီ လၢသးခုလၢကစၢ်ယွၤအတၢ်မၤပူၤန့ၣ်လီၤ ပေါ့နီၤ. အဃိသတးဒီး တၢ်လၢပမၤကစၢ်ယွၤအတၢ်မၤန့ၣ် လီၤဂာ်လၢတၢ်မနုၤလဲၣ်န့ၣ် ပေါ့နီၤ, လီၤဂာ်လၢ ကြော်ငြာ, ကြော်ငြာ, ကစၢ်ယွၤအတၢ်မၤန့ၣ် လီၤဂာ်လၢပ ကြော်ငြာ ပေါ့နီၤ. အခီပညီန့ၣ် နမ့ၢ်အိၣ်လၢတၢ်သူၣ်ခုသးခုန့ၣ် ပှၤခရံာ်ဖိသ့ၣ်တဖၣ်န့ၣ် ပေါ့နီၤ, ကြော်ငြာလီၤဝဲလီၤ. ပအဲၣ်ဒိးကဲပှၤခရံာ်ဖိနီၤ, ကအိၣ်ဖှံသူၣ်ဖှံသးညီတဘီလဲၣ်, တၢ်ကီတၢ်ခဲလၢသးခုနီၤ. နမ့ၢ်အိၣ်လၢပှၤလၢအသးခုကပၤန့ၣ် နသးခုလီၤ. နမ့ၢ်အိၣ်လၢပှၤလၢအိၣ်ဒီးတၢ်ကဒူးကဒ့ၣ်ကပၤန့ၣ် နသးအုးလီၤ. အဃိသတးဒီး ပ ကြော်ငြာ ပဘိးဘၣ်သ့ၣ်ညါကစၢ်ယွၤအဂ့ၢ် ခီဖျိပပာ်မဲာ်ပာ်နါနီၤ, ပမ့ၢ်ခိၣ်နၢ် ပမၤတၢ်အဆၢကတီၢ်န့ၣ် ပကဘၣ်အိၣ်ဒီး cheerful giver တၢ်ဟ့ၣ်ညီလၢတၢ်သူၣ်ခုသးခုသူၣ်ဖှံသးညီန့ၣ်လီၤ ပေါ့နီၤ. Martin Luther န့ၣ် ပသ့ၣ်ညါလီၤနီၤ. အဝဲအဃိသတးဒီးဘျၢထံခရံာ်ဖိအတၢ်စူၢ်တၢ်နာ်သ့ၣ်တဖၣ်ဟဲအိၣ်ထီၣ်ဘၣ်နီၤ. Martin Luther န့ၣ် အဝဲအမါန့ၣ်အမံၤလၢ Kate Luther ဘၣ်နီၤ, Kate ဘၣ်နီၤ. တၢ်လၢ Martin Luther န့ၣ် ညီနုၢ်ဒုး အဝဲန့ၣ်အိၣ်ပှဲၤဒီးတၢ်သးခုလီၤ. ဘၣ်ဆၣ်မနုၤန့ၣ် ပသ့ၣ်ညါလီၤနီၤ depression အိၣ် လၢအခဲအံၤဆိစၢ်မနုၤန့ၣ် ယဆိကမိၣ်ပှၤတနီၤနီၤကအိၣ်ဒီး depression ဘၣ်နီၤ, စိတ်ကျရောဂါ အသးလီဘၣ်နီၤ. ဒီး Martin Luther န့ၣ် ဘၣ်တဘျီန့ၣ် အဝဲအသးလီ, အသးလီတဘျီန့ၣ် အမဲာ်သးန့ၣ် တမုာ်နီတစဲးအိၣ်, တနံၤတနံၤန့ၣ် ဆ့ၣ်နီၤအိၣ်ဒၣ်ဒ်န့ၣ်လီၤ. ဒီးပှၤဟ့ၣ်ကူၣ်အီၤလၢကဲအပျီခဟံးထွဲးနီၤ, လဲၤလဲၤ လဲၤဟးကသူၣ်ကသီ, အဝဲလဲၤလီၤ. လဲၤဝံၤဒီးဟဲက့ၤစၢ်မနုၤန့ၣ် ဒ်န့ၣ်အဆိလီၤ. ဒ်န့ၣ်လီၤအိၣ်ဒၣ်လၢတၢ်ဂၢၢ်တပၢၢ်ဒီးတသူၣ်ဖှံသးညီသူၣ်ခုသးခုဘၣ်ဘၣ်နီၤ. အဃိသတးဒီးတနံၤန့ၣ်ဘၣ်နီၤ အမါန့ၣ် ဆ့ၣ်နီၤလၢဟံၣ်မဲာ်ညါ, ဒီးအဖိဒၢန့ၣ် ဆ့ၣ်နီၤလၢဟံၣ်မဲာ်ညါ ကးထဲအသူခဲလၢာ်ဘၣ်နီၤ. ဒီး Martin Luther သံကွၢ် ဟဲသုမတၤသံလဲၣ်, မတၤသံလဲၣ်, သုဘၣ်ကးထဲတၢ်အသူန့ၣ်ဘၣ်နီၤ. အဝဲန့ၣ်ဒီး Kate အီၤန့ၣ် တဲဝဲဘၣ်နီၤ, အမါတဲ ကစၢ်ယွၤသံလံ, the Lord is dead ဘၣ်နီၤ. ဟဲဘၣ်မနုၤနဘၣ်တဲဒ်န့ၣ်လဲၣ်, ကစၢ်ယွၤန့ၣ်ကသံကသ့ဒ်လဲၣ်. အိ ဘၣ်မူဘၣ်သံလဲၣ်, နကွၢ်ဝဲ နကွၢ်လီၤနသးနတၢ်အိၣ်မူဘၣ်, နမ့ၢ်အိၣ်ဒီးကစၢ်ယွၤလၢအမူလၢနသးညါအပူၤန့ၣ် ကစၢ်ယွၤမ့ၢ်တသံန့ၣ် နတဘၣ်အိၣ်မူဒ်သိးကစၢ်ယွၤသံဘၣ်, နဘၣ်အိၣ်မူဒ်သိးကစၢ်ယွၤမူ အခဲအံၤနမၤနသးန့ၣ် ဒ်သိးကစၢ်ယွၤသံအဃိသတးဒီး နတၢ်မုၢ်လၢ်တအိၣ်လၢာ်, နတၢ်မုၢ်လၢ်လၢာ်. ဖဲန့ၣ်န့ၣ်ဘၣ်နီၤ Martin Luther န့ၣ် နံၤထီၣ်ဝဲ ဒီးဆိကမိၣ်ကွၢ်ဝဲဘၣ်နီၤ, ယမါတဂၤအံၤမ့ၢ်သိၣ်လိယၤတၢ်အဘၣ်လီၤ. ယကဘၣ်အိၣ်ဒီးတၢ်သူၣ်ဖှံသးညီ တၢ်သူၣ်ခုတလ့ၢ်သးခုတလ့ၢ် လၢကစၢ်ယွၤအတၢ်မၤပူၤနီၤ. စးထီၣ်ဖဲန့ၣ် အဝဲပီၢ်ယၢ်လီၤက့ၤအသး ဒီးအဝဲမၤကဒီးတၢ် ဒီးကဲထီၣ်ပာ်ဖးဒိၣ်တဂၤဘၣ်နီၤ, forefather တဂၤလၢ church father တဂၤ လီၤလီၤဆီဆီန့ၣ်လီၤဘၣ်နီၤ. အဃိသတးဒီး calling ဘၣ်နီၤ, တၢ်ကိးဘၣ်နီၤ, တၢ်ကိးအိၣ်အကလုာ်ကလုာ်လီၤ. လံာ်စီဆှံညါပူၤန့ၣ်ဘၣ်နီၤ, ပကမၤကစၢ်ယွၤအတၢ်မၤအဂီၢ်န့ၣ်ဘၣ်နီၤ, တၢ်ကိးအကလုာ်ကလုာ်လီၤဘၣ်နီၤ. ဖဲန့ၣ်ညါပူၤန့ၣ်ဘၣ်နီၤ, လီၤလီၤဆီဆီ စီၤကံဒိၣ်ဘၣ်နီၤ, စီၤကံဒိၣ်ဘၣ်နီၤ, တၢ်လၢစီၤကံဒိၣ်န့ၣ် အဝဲန့ၣ်န့ၣ် ပသ့ၣ်ညါအီၤဘၣ်နီၤ, ပသ့ၣ်ညါအီၤလၢမ့ၢ်ဝဲ hero တဂၤ, မ့ၢ်ပှၤလုၢ်တၢ်တဂၤဘၣ်နီၤ. ဘၣ်ဆၣ်မ့ၢ်ပမ့ၢ်ကွၢ် အခီၣ်ထံးန့ၣ်ဘၣ်နီၤ, မ့ၢ်ပှၤဒ်လဲၣ်တဂၤလဲၣ်, လၢစံၣ်ညီၣ်ကွီၢ်အပူၤန့ၣ် လံာ်စံၣ်ညီၣ်ကွီၢ်အဆၢဒိၣ် 6 န့ၣ် အဝဲပာ်ဖျါထီၣ်အဝဲအဂ့ၢ်. ဖဲန့ၣ်အဆၢကတီၢ်န့ၣ်ဘၣ်နီၤ, ပှၤအံၣ်စရ့လးဖိသ့ၣ်တဖၣ်န့ၣ် အကပိာ်ကပၤန့ၣ် မတၤဟဲမၤနၢၤအီၤန့ၣ် မံဒံယၤဖိသ့ၣ်တဖၣ်, ပှၤမံဒံယၤဖိသ့ၣ်တဖၣ်ဟဲမၤနၢၤအီၤ 7 နံၣ်ဘၣ်နီၤ, 7 နံၣ်အဆၢကတီၢ်န့ၣ် ပှၤမၤနၢၤအီၤဒ်လဲၣ်န့ၣ်ဘၣ်နီၤ, အဝဲပှၤပၢနၢၤအီၤတကးအိၣ်, အဝဲသ့ၣ်မ့ၢ်သူၣ်တၢ်မ့ၢ်မံလီၤန့ၣ်ဘၣ်နီၤ, အဝဲသ့ၣ်ပှၤအဂၤဒဲးန့ၣ်ဘၣ်နီၤ, မ့ၢ်ပှၤမံဒံယၤဖိဒဲးန့ၣ် ဟဲနုာ်လီၤလၢထံကီၢ်ပူၤ ဒီးမၤဟးဂီၤကွံာ်ဝဲအတၢ်ဖိတၢ်လံၤဒီး က့စိာ်ကွံာ်ဝဲတၢ်အီၣ်တၢ်အီ ဒ်သိး အနိုင်ကျင့် ဘၣ်နီၤ, အနိုင်ကျင့် တၢ်အီၣ်တၢ်အီသ့ၣ်တဖၣ်တအိၣ်လၢအဂီၢ်နီၤ, ဟဲဟံးန့ၢ်ပှၤအီၣ်တၢ်အီဒ်န့ၣ်စ့ၢ်မ့ၢ်ဘၣ်နီၤ. အဃိသတးဒီး တၢ်အီၣ်တၢ်အီသ့ၣ်တဖၣ်န့ၣ် ပှၤဘၣ်မၤန့ၣ် ပှၤဃုာ်ပာ်ခူသူၣ်အီၤဘၣ်နီၤ. အဃိသတးဒီးပကထံၣ်ဘၣ်လၢ ဘၣ်တသီန့ၣ်ဘၣ်နီၤ, ကလူးတဂၤဟဲ, ကလူးတဂၤဟဲလၢစီၤကံဒိၣ်အိၣ် ဟဲတဲဝဲမနုၤလဲၣ်န့ၣ်နီၤ, ဖဲန့ၣ်အခါစီၤကံဒိၣ်မၤတၢ်တခါဘၣ်နီၤ, အဝဲန့ၣ်လံာ်စီဆှံအဆၢဒိၣ် 6 ဆၢဖိ 11 ဘၣ်နီၤ. ဒီးယွၤအကလူးန့ၣ် ဟဲဆ့ၣ်နီၤလၢသ့ထိဖးတထံးအဖီလာ်ဘၣ်နီၤ, သ့ၣ်တမုာ်အဖီလာ်ဒီး အအိၣ်ဝဲလၢဧိၤစရၤ ဘၣ်ဃးဒီးပှၤအဘံနံၤဖိစီၤယိၤအၤလီၤ. ဒီးအဖိခွါမ့ၢ်စီၤကံဒိၣ်နီၤ, စီၤကံဒိၣ်အဂ့ၢ်စးထီၣ်လံ. အဝဲန့ၣ်မၤတၢ်မနုၤလဲၣ်န့ၣ်နီၤ, တီၢ်ဘူးစူၣ်, တၢ်လၢဘူးစူၣ်န့ၣ် ဂျုံ ဒိၣ်ဘၣ်နီၤ, တီၢ်ဝဲ ရိုက်တာပေါ့ ပသ့ၣ်ညါနီၤ, လၢနီၢ်စံၣ်စပံးသၣ်အပူၤ, နီၢ်စံၣ်စပံးသၣ်, တၢ်လၢ ဂျုံ န့ၣ် နမ့ၢ်တီၢ်န့ၣ် အဘူးဖ့သ့ၣ်တဖၣ်ဘၣ်ထွဲလီၤဘၣ်နီၤ, စးထီၣ်အဘူးဖ့သ့ၣ်တဖၣ်ကထွဲလီၤအဂီၢ်န့ၣ် တၢ်လီၢ်န့ၣ်ကဘၣ်မ့ၢ်ပျီဘၣ်နီၤ, ဒီးကလံၤကဘၣ်အူ, လၢအဘူးဖ့ဖိသ့ၣ်တဖၣ်ကဘၣ်ထွဲလီၤဒီး ကဘၣ်အိၣ်တ့ၢ်ထဲအသးဒီး ပှၤစံးအီၤသ့ဘၣ်နီၤ, ပှၤဂံၢ်အီၤဒီး ပှၤဒုးကဲလီၤအကမူၣ်ဒီး ပှၤဒုးကဲလီၤအကိၣ်သ့ၣ်တဖၣ်. ဘၣ်ဆၣ်မ့ၢ်န့ၣ် အဝဲလဲၤမၤတၢ် အဝဲလဲၤမၤစံးဝဲတၢ်လီၢ်ဖဲလဲၣ်န့ၣ် နီၢ်စံၣ်စပံးသၣ်, ဒီးနီၢ်စံၣ်စပံးသၣ်န့ၣ် တလိၣ်လၢကလံၤအူလီၤဘၣ်, လၢတၢ်ဖီလာ်ဘၣ်နီၤ, တၢ်ဖီလာ်န့ၣ် ပှၤယီၢ်စပံးသၣ်သ့ၣ်တဖၣ်န့ၣ် ပှၤယီၢ် ပှၤဒုးကဲလီၤစပံးထံသ့ၣ်တဖၣ်ဘၣ်နီၤ. အဃိသတးဒီး တၢ်လီၢ်လၢကဘၣ်မၤဝဲန့ၣ် မၤဝဲတဘူၣ်ဘၣ်, ပကတဲလၢ ပိာ်ခွါဘၣ်ဆၣ်မ့ၢ်န့ၣ် ဘၣ်မၤတၢ်ခူလံာ်ခူသူၣ်, ပကတဲလၢသတ္တိကျဘၣ်နီၤ, ဘၣ်လဲၤမၤတၢ်လၢတၢ်လီၢ်လၢပှၤတထံၣ်အလီၢ်ဘၣ်နီၤ. ဘၣ်ဆၣ်မ့ၢ်န့ၣ်ဘၣ်နီၤ ကစၢ်ယွၤအကလူးန့ၣ် ကိးအီၤဒ်လဲၣ်န့ၣ်နီၤ, စီၤကံဒိၣ် တီၢ်ဘူးစူၣ်လၢနီၢ်စံၣ်စပံးသၣ်အပူၤ ဒ်သိးအကပာ်ခူသူၣ်အီၤဒီးပှၤမံဒံယၤဖိန့ၣ်လီၤဘၣ်နီၤ. ပှၤမံဒံယၤတထံၣ်အဂီၢ်န့ၣ် ဘၣ်ပာ်ခူသူၣ် ဘၣ်မၤခူလံာ်ခူလူၢ် လၢတၢ်လီၢ်ဖဲန့ၣ်လီၤ. ယွၤအကလူးန့ၣ် လီၣ်ဖျါထီၣ်အသးလၢအမဲာ်ညါဒီးစံးဘၣ်အီၤ, ယွၤအိၣ်ဒီးနၤ, ပှၤသုးဖိအဆူၣ်တဂၤအိၣ်နီၤ. ပှၤတဂၤလၢအပျံၤတၢ်ဖုးတၢ်န့ၣ် ပှၤကိးကစၢ်ယွၤအကလူးကိးလၢ ပှၤသုးဖိအဆူၣ်တဂၤအိၣ်, mighty man of valor, mighty man ကလၤဝါကလီန့ၣ် ပှၤသုးဖိလၢအဆူၣ်တဂၤဘၣ်နီၤ. အဝဲကစၢ်အိၣ် ယမၤယသး ယပျံၤတၢ်ဖုးတၢ်ထဲညါ ယကကဲလီၤသုးဖိအဆူၣ်ဒ်တဂၤအဆူၣ်ဘၣ်နီၤ, အဂံၢ်ဆူၣ်ဘါဆူၣ်ဒ်လဲၣ်တဂၤလဲၣ်ဘၣ်နီၤ. တကးဒံးအိၣ်နီၤ, အဝဲန့ၣ်ကစၢ်ယွၤ ဟ့ၣ်အီၤမူဒါလၢနကဘၣ်တီခိၣ်ရိၣ်မဲတၢ်လီၤဘၣ်နီၤ, လဲၤမၤမနုၤမတၤ, ပှၤဟ့ၣ်လီၤမူဒါန့ၣ် အဝဲဟံးန့ၢ်ဝဲ ချက်ချင်းတဘူၣ်ဘၣ်, ပျၢ်ယၤတၢ်ပနီၣ်, ပျၢ်ယၤတၢ်ပနီၣ်, ခဲအံၤန့ၣ် ယကလုၢ်ထီၣ်ပာ်ထီၣ်နၤတၢ်တခါ, တၢ်အီၣ်တၢ်အီယကလုၢ်ထီၣ်ပာ်ထီၣ်, အဝဲန့ၣ် ပျၢ်ယၤတၢ်ပနီၣ်, ဒီးကလူးန့ၣ်ဘၣ်ပျၢ်အီၤတၢ်ပနီၣ် မ့ၣ်အူအီၣ်အံၤဝဲတၢ်လုၢ်ဝဲန့ၣ်, တကးဒံးအိၣ်တၢ်ပနီၣ်လံခံသၢခါ, လံခံသၢခါဘၣ်ပျၢ်ပာ်ဖျါဝဲဒံး, ကစၢ်ယွၤဘၣ် ပကတဲဒ်လဲၣ် ဘၣ်ဒုးနဲၣ်အတၢ်မ့ၢ်တၢ် အခီပညီန့ၣ် တၢ်လၢပှၤကညီန့ၣ် အခီၣ်ထံးဒုန့ၣ် နတၢ်ဂံၢ်စၢ်ဘါစၢ်အိၣ်, ကစၢ်ယွၤကိးပှၤတဘျီဃီန့ၣ်ဒုန့ၣ် ပက့ၤဂုၤက့ၤဆူပလီၢ်ခံမနုၤမတၤကိးဘၣ်နီၤ, ဘၣ်ဆၣ်မနုၤန့ၣ် ကစၢ်ယွၤထံၣ်ပှၤန့ၣ် တလီၤဂာ်ဒီးပှၤကညီအတၢ်ထံၣ်ဘၣ်, ကစၢ်ယွၤထံၣ်ပှၤလၢပမ့ၢ်ပှၤလၢအဆူၣ်, ပတၢ်ဂံၢ်တၢ်ဘါအိၣ်လၢပကျိၤပကျဲပသနၢၣ်ဒၣ်ဝဲလီၤ. ဘၣ်ဆၣ်မနုၤစီၤၡမူၤအ့လးဖိဒုနီၤ လၢဆံးဆံးပူၤက့ၤအဝဲဟ့ၣ်လီၤအသးလီၤ, အမိၢ်ဟ့ၣ်လီၤ အဝဲဟ့ၣ်လီၤသး, ကစၢ်ယွၤကိးအီၤသၢဘျီ အဝဲတဲဝဲကွၢ်ကွၢ်ယၤဒီးမၢလီၤယၤတက့ၢ် သၢဘျီစ့ၢ်လီၤလီၤ. အဝဲန့ၣ်ပကထံၣ်ဘၣ် တၢ်မၤယွၤအတၢ်ဒီးတၢ်သးခုန့ၣ် အဝဲအံၤဘၣ်နီၤ, လၢပကတဲလီၤပသးဘၣ်နီၤ, ပဂံၢ်ပစၢ်ဘါစၢ်ထဲလဲၣ်ဂ့ၤထဲလဲၣ်ဂ့ၤန့ၣ် ပကအိၣ်ဒီးတၢ်သူၣ်ခုတလ့ၢ် သးခုတလ့ၢ်လီၤဘၣ်နီၤ. လံခံကတၢၢ်အဒိဖိတခါလီၤဘၣ်နီၤ, အဝဲန့ၣ်မ့ၢ်ပကိးလၢ John Mark, ယၤကိာ်, ယိၤဟၣ်, မၤကူၣ်ဘၣ်နီၤ. တၢ်လၢ စီၤယိၤဟၣ်မၤကူၣ်န့ၣ် ပကိးလၢ John Mark အဝဲန့ၣ်န့ၣ် မတၤလဲၣ်န့ၣ် မ့ၢ်ဝဲမတၤအစိၤလဲၣ်, စီၤပီလူးအစိၤဘၣ်နီၤ. တၢ်လၢစီၤပီလူးန့ၣ် အဝဲလဲၤတၢ်ဘၣ် သူခရီးစဉ်လေးခုသွားတယ်ပေါ့နော်, သၢခါအီၤန့ၣ် အဝဲလဲၤဝဲအနီၢ်ကစၢ်, လွံၢ်ခါတခါအီၤန့ၣ် န့ၣ် ပှၤဖီၣ်ဘၣ်နီၤ, ပှၤဖီၣ်ဒီးပှၤမၢရိမ့ၤမၢအလဲၤဘၣ်နီၤ. အဃိသတးဒီး လွံၢ်ခါအတီၢ်ပူၤန့ၣ် အခီၣ်ထံးတကတၢၢ်တဘျီန့ၣ်ဘၣ်နီၤ, အဝဲလဲၤလၢစီၤဘၤနဘၤ, အဝဲလဲၤဝဲလၢစီၤဘၤနဘၤ Barnabas ဘၣ်နီၤ, မတၤပာ်ဃုာ်လဲၣ် မူက John Mark ပာ်ဃုာ်ဘၣ်နီၤ, John Mark ပာ်ဃုာ်ဒီး ဖဲန့ၣ်အဆၢကတီၢ်န့ၣ်ဘၣ်နီၤ, လဲၤတၢ်န့ၣ်ဘၣ်နီၤ, ပကတဲလၢ ခရီးအစပဲရှိသေးတယ်, ခရီးအစန့ၣ် စးထီၣ်လီၤဝဲလၢယရူၤၡလ့ၣ်, Antioch, Antioch ဝံၤဒီးန့ၣ် ခီဝဲပီၣ်လဲၣ် လၢခီဝဲပီၣ်လဲၣ်, ပကဆိကမိၣ်ကွၢ်နီၤ, တၢ်လၢပှၤခီပီၣ်လဲၣ်န့ၣ် အခဲအံၤစိၤဒုန့ၣ် ပကတဲလၢညီဘၣ်နီၤ, အောင်မြင်မှုဘၣ်နီၤ, နခီန့ၣ် နလဲၤတၢ်န့ၣ် အဆင်ကပ့ၤစ့ၢ်ကီး, ဘၣ်ဆၣ်မ့ၢ်လၢစိၤအဝဲန့ၣ်န့ၣ် ဘၣ်သန့ၤထီၣ်အသးလၢ ရွက်လှေ, ရွက်လှေဘၣ်နီၤ, အဃိသတး mast အဝဲန့ၣ်န့ၣ် ကလံၤမံအူဒီးအဝဲလဲၤလီၤ, ကလံၤမံထူၣ်ဖိးနၤလၢတၢ်လီၢ်အဂၤဒီး နလဲၤတုၤအဂၤလီၤ, နဘၣ်ဟးခီကလံၤအိၣ်တၢ်အိၣ်နီၤ, အဃိသတးဒီးယဆိကမိၣ်ဘၣ်နီၤ, John Mark အဝဲအံၤန့ၣ် ကကွၢ်ဆၢၣ်မဲာ်ဘၣ်ဝဲ အဝဲ ကလံၤမုၢ်နၤဒီးကပျံၤတၢ်ဖုးတၢ် တဲတဘၣ်အိၣ်နီၤ, လၢတူၢ်လိာ်လၢကါဆံးဘၣ်နီၤ, လဲၤခီဝဲဝံၤ ပီၣ်လဲၣ်ဝံၤ ကူတရူၣ်ကၠိမ့ၢ်နီၤ, သ့ၣ်တဖၣ် Cyprus ကၠိသ့ၣ်တဖၣ် ခီဝဲဝံၤဒီး တုၤလၢကါဆံးန့ၣ် အဝဲ ယဆိကမိၣ်ကကွၢ်ဃီဝဲလၢတၢ်မဲာ်ညါ အခဲအံၤစိၤဒီးဒုန့ၣ် ကျဲဒုကဘျ့သနီၤ, စိၤအဝဲန့ၣ်ဒုန့ၣ် ကစၢၢ်ကလိမနုၤမတၤကအိၣ်အါကံသၢ, ဒီးအဝဲပာ်လီၤအသးလၢ ကက့ၤလီၤဘၣ်နီၤ, အဝဲကက့ၤလီၤ က့ၤဖဲလဲၣ် က့ၤဆူယရူၤၡလ့ၣ်လီၤဘၣ်နီၤ, လံာ်စီဆှံအပူၤန့ၣ်တဲဝဲဒ်အံၤလီၤ. ဒီးစီၤပီလူး ဒီးပှၤအိၣ်ဒီးအီၤတဖၣ်ဟးထီၣ်ဝဲလၢပာ်ဖူဒီးလဲၤဝဲဆူပ့းက့းလၢအဘၣ်ဃးဒီးပာ်ဖူလံဒီး စီၤယိၤဟၣ်ဟးဖးဒီးအီၤဒီးက့ၤက့ၤဝဲဆူယရူၤၡလ့ၣ်လီၤ. စီၤယိၤဟၣ်ဝဲအံၤမ့ၢ်ဝဲ John Mark လီၤ. အဝဲတအဲၣ်ဒိးမၤလၢၤဘၣ်. စီၤပှၤသးစၢ်တဂၤအံၤ မၤတၢ် ဘၣ်ဆၣ်မနုၤန့ၣ် အိၣ်ဒီးအခီၣ်ထံးဒံးလီၤ. အဝဲဂုၤက့ၤဆူအလီၢ်ခံလီၤ. တဘျီတခီၣ်ပဖံးတၢ်မၤတၢ်န့ၣ် ပလဲၤဘၣ်ဆၣ်မနုၤန့ၣ် ပအဲၣ်ဒိးက့ၤဂုၤက့ၤဆူပလီၢ်ခံ တၢ်ဂ့ၢ်ကအိၣ်အမျိုးမျိုးဘၣ်နီၤ, ပတသ့ၣ်ညါလံာ်စီဆှံလၢတပာ်ဖျါအီၤ ဘၣ်ဆၣ်မနုၤန့ၣ်ဘၣ်နီၤ, တၢ်ဆၢကတီၢ်အိၣ်ဒံး ကစၢ်ယွၤဟ့ၣ်ပှၤတၢ်ဆၢကတီၢ် ပကတဲလၢအခွဲးအယာ်လံခံတခါ, ခွဲးယာ်လံခံတခါမနုၤလဲၣ်န့ၣ်နီၤ လံခံ second journey ဘၣ် တၢ်လဲၤခံဘျီတဘျီအဆၢကတီၢ်န့ၣ်ဘၣ်နီၤ, စီၤဘၤနဘၤအိၣ် စီၤပီလူးအိၣ် ဖဲန့ၣ်အခါန့ၣ် စီၤဘၤနဘၤအီၤ အဲၣ်ဒိးတဲ ယကကိးက့ၤမူက John Mark နီၤ, ယအဲၣ်ဒိးက့ၤကိးအီၤ, လၢပစီၤစီလူးအီၤ အဝဲန့ၣ် ယတကိး အခီၣ်ထံးတဘျီန့ၣ် မ့ၢ်တပိာ်ယခံန့ၣ် အခီၣ်ထံးတဘျီန့ၣ် က့ၤဂုၤက့ၤဆူအလီၢ်ခံနီၤ, ယတဘၣ်သးအိၣ်နီၤ, ယတကးအိၣ် ဘၣ်ဆၣ်မနုၤန့ၣ် လံခံဒီး အဝဲသ့ၣ်မူခွဲလီၤဝဲအဖှဲးဖိ 10 ဖှဲးနီၤ, စီၤဘၤနဘၤန့ၣ် က့ၤကိးဝဲ စီၤယိၤဟၣ် မၤကူးဘၣ်နီၤ, စီၤ John Mark ဝဲန့ၣ် အဝဲက့ၤကိးဝဲဒီး အဝဲဘၣ်ပိာ်ဝဲစီၤဘၤနဘၤ လံခံဒီးက့ၤပာ်ဖှိၣ်လီၤသးမးနီၤ, တမ့ၢ်ဒုဒုၣ်ဒါဘၣ်န့ၣ် အဝဲသ့ၣ်မူမၤတၢ်ခံခီဒီး တၢ်မၤကဲထီၣ်ခံခီသနီၤ, 10 ဖှဲးလၢတၢ်မၤကဲထီၣ် 10 ဖှဲး, လံခံဒီးပှၤအဝဲတဂၤန့ၣ် ကဲလီၤမနုၤလဲၣ် ပှၤလၢအကွဲးလံာ်မၤကူးဘၣ်နီၤ, လံာ်မၤကူးန့ၣ် မ့ၢ်ဝဲ John Mark အဝဲကွဲးဘၣ်နီၤ, အဃိသတးဒီးပကထံၣ်ဘၣ်ဘၣ်နီၤ, တဘျီတခီၣ်န့ၣ် ပမၤယွၤအတၢ်န့ၣ် တၢ်သးခုဒုတအိၣ်ဘၣ်, ပကွၢ်လီၤလၢတၢ်မဲာ်ညါလီၤပျံၤ, ပလဲၤခီဖျိတ့ၢ် ပက့ၤကွၢ်လီၤလၢတၢ်လီၢ်ခံလၢလီၤပျံၤ, ဒီးပသးန့ၣ်တမုာ်တလၤဘၣ်, မုၢ်မဆါတနံၤအံၤပိာ်ဆိဘၣ်နီၤ, နတၢ်န stress သ့ၣ်တဖၣ်တၢ်လၢအမၤကိၢ်မၤဂီၤပှၤသ့ၣ်တဖၣ်အါတလၢဘၣ်နီၤ, အဃိသတးဒီး ပထံၣ်လၢပမၤတၢ်လၢတၢ်သးခုတကဲအိၣ်နီၤ, ဘၣ်ဆၣ်မနုၤန့ၣ် လံာ်စီဆှံတဲပှၤ ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, နၤနၤယၤယၤ လၢပသနၢၣ်ဒၣ်ဝဲနီၤ, ခိၣ်နၢ်လၢခိၣ်နၢ်အလီၢ်, ဖိလံၤလၢဖိလံၤအလီၢ်, ပကမၤတၢ်လၢတၢ်သူၣ်ခုသးခုနီၤ, ကစၢ်ယွၤကဆိၣ်ဂ့ၤပှၤခဲလၢာ်ဘၣ်နီၤ, ဒ်မ့ၢ်ကယတဲတ့ၢ်ပှၤအဒိသ့ၣ်တဖၣ်လၢလံာ်စီဆှံပူၤအသိးန့ၣ်ဘၣ်နီၤ ပကအိၣ်ဒီးတၢ်သူၣ်ခုသလ့ၤသးခုတလ့ၢ်, ပကဟ့ၣ်ညီတၢ်, ပကဟ့ၣ်ညီတၢ်လၢသူၣ်လၢသးတကပၤန့ၣ် မ့ၢ်တၢ်ဟ့ၣ်ဂံၢ်ဘါလီၤ. မ်ယွၤဆိၣ်ဂ့ၤဘၣ်ခိၣ်နၢ်အသီသ့ၣ်တဖၣ်, ခိၣ်နၢ်လၢကမၤတၢ်ဒီတနံၤညါ, ယွၤကဟ့ၣ်သုတၢ်ဂံၢ်တၢ်ဘါလၢပှဲၤသးခူတလ့ၢ်သူၣ်ခူတလ့ၢ်န့ၣ်တက့ၢ်. တၢ်ဘျုး.